တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ်ဖျဲးစ့ ခဲအံၤယကတဲပၠးဝဲဒၣ်တၢ်တဲပူအခိၣ်တီမ့ၢ်ဝဲ ကစီဒီးအတံၤသကိးတဖၣ်န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Learn with Fun YouTube channel န့ၣ်လီၤ. တၢ်စံးဝဲဒၣ်တဘျီ, ကစီဖိအိၣ်ဝဲတဒုလီၤ. ကစီဖိတဒုအံၤ လိၣ်ဘၣ်အတံၤသကိးလၢကအိၣ်သကိးအဂီၢ်လီၤ. လၢတၢ်န့ၣ်အဃိ လဲၤဟးဆူပှၢ်လၢ်ကျါ ဒ်သိးကထံၣ်န့ၢ်အတံၤသကိးလီၤ. ဖဲန့ၣ်ထံၣ်ဘၣ်ဝဲတၢ်အူတဒုဒီးစံးဘၣ်တၢ်အူ, နတအဲၣ်ဒိးဒီထံၣ်ဒီသကိးဒီးယၤဧါ. ဒီးတၢ်အူအံၤစံးဘၣ်အီၤ, နနီၢ်ကစၢ်ဒိၣ်နီၢ်မး, နထီၣ်သ့ၣ်တသ့ဘၣ်အဃိ ယတအဲၣ်ဒိးကဲနတံၤသကိးဘၣ်န့ၣ်လီၤ. ဒီးကစီဖိအံၤ လဲၤကဒီးဆူမဲာ်ညါတတီၤ, ထံၣ်ဘၣ်ဝဲပဒဲဖိတဒုဒီးသံကွၢ်ကဒီးဝဲ, နတအဲၣ်ဒိးဒီထံၣ်ဒီသကိးဒီးယၤဧါန့ၣ်လီၤ. ပဒဲဖိတဒုတဲဆၢအီၤ, ယအိၣ်ဆိးအလီၢ်န့ၣ် တတြီဒီးနနီၢ်ကစၢ်ဘၣ်အဃိ ပကဲနတံၤသကိးတသ့ဘၣ်န့ၣ်လီၤ. လဲၤကဒီးဆူအမဲာ်ညါတတီၤဒီး ထံၣ်ဘၣ်ဝဲဒ့ၣ်ဖိတဘ့ၣ်လီၤ. စံးကဒီးဝဲ, ဒ့ၣ်ဖိတဘ့ၣ်န့ၣ် ပကဒီထံၣ်ဒီသကိးလိာ်ပသးတဘီမး. ဒ့ၣ်ဖိတဘ့ၣ်စံးဘၣ်အီၤ, နနီၢ်ကစၢ်ဒိကဲဆိအဃိ, နစံးတထီၣ်စံးတလီၤဒ်ယၤတသ့ဘၣ်အဃိ, ယတအဲၣ်ကဲနတံၤသကိးဘၣ်န့ၣ်လီၤ. လၢခံထံၣ်ဘၣ်ကဒီးဝဲထွံၣ်မံၤတဒုဒီး သံကွၢ်ကဒီးဝဲထွံၣ်မံၤတဒု လၢကဒီထံၣ်ဒီသကိးဒီးအီၤအဂီၢ်န့ၣ်လီၤ. ထွံၣ်မံၤအံၤစံးဆၢကဒီးဝဲလၢ တအဲၣ်ဒိးဒီထံၣ်ဒီသကိးဒီးအီၤဘၣ်လီၤ. ဘၣ်တနံၤ လၢပှၢ်လၢ်ကျါအံၤ ဆၣ်ဖိကီၢ်ဖိ ဟ့ၣ်ထီၣ်ဟ့ၣ်လီၤဝဲလၢတၢ်ပျံၤတၢ်ဖုးအပူၤလီၤ. ကစီဖိအံၤထံၣ်ဘၣ်ဝဲဆၣ်ဖိကီၢ်ဖိတဖၣ် ဟ့ၣ်ထီၣ်ဟ့ၣ်လီၤလၢမနုၤအဃိလဲၣ် အဲၣ်ဒိးသ့ၣ်ညါဝဲဒီး လဲၤဆူတၢ်သူတဒုအအိၣ်ဒီး သံကွၢ်သံဒိးဝဲတၢ်ဂ့ၢ်တၢ်ကျိၤန့ၣ်လီၤ. တၢ်သူအံၤစံးဘၣ်အီၤ, မ့ၢ်လၢဘီၣ်သိၣ်တဒုအံၤ အဲၣ်ဒိးဖီၣ်အီၤဝဲဒၣ်ဆၣ်ဖိကီၢ်ဖိတဖၣ်အဃိ, အဝဲသ့ၣ်တဖၣ်ဘၣ်ဟ့ၣ်ပူၤဖျဲးအသးလီၤ. အခါဖဲန့ၣ် ကစီဖိတဒုအံၤ အဲၣ်ဒိးမၤထူၣ်ဖျဲးဝဲဆၣ်ဖိကီၢ်ဖိတဖၣ်အဃိ, လဲၤတဲဝဲဘီၣ်သိၣ်အံၤ, သုတမၤကီမၤခဲဒီးဆၣ်ဖိကီၢ်ဖိတဖၣ်တဂ့ၤ. လဲၤဒီးဟ့ၣ်ကညးဝဲလီၤ. ဘီၣ်သိၣ်အံၤတကနၣ်ဝဲဘၣ်အဃိ, ကစီအံၤတုၤကကျၢ်ဝဲ ဘီၣ်သိၣ်တဒုအံၤဒီး မၤပျံၤမၤဖုးတဲအီၤလီၤ. ဝံၤဒီးက့ၤက့ၤဝဲဆူဆၣ်ဖိကီၢ်ဖိတဖၣ်အအိၣ်ဒီး စံးဘၣ်တဲဘၣ်ဝဲတၢ်ဂ့ၢ်တဖၣ်အံၤလီၤ. လၢခံအဝဲသ့ၣ်ကဲထီၣ်ဝဲ ဒီထံၣ်ဒီသကိးတဖၣ်န့ၣ်လီၤ. တၢ်ဟဲပူအံၤ ဟ့ၣ်ပှၤတၢ်မၤလိလၢအမ့ၢ် တၢ်ဒီထံၣ်ဒီသကိး စံးတၢ်နၢ်တလိၤလၢတၢ်ဒိးအဆံး, တၢ်သ့တၢ်လၢ်အိၣ်တအိၣ်အဖီခိၣ်ဘၣ်. တၢ်ခဲလၢာ်န့ၣ် အိၣ်ဒီးအတၢ်သ့တၢ်လၢ်တဂၤတမံၤတဂၤတမံၤလီၤ. တၢ်ခဲလၢာ်မ့ၢ်တၢ်ဒ်သိးသိးလီၤန့ၣ်လီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူဝဲအံၤကဲဘျုးန့ၣ်ဒီး မ်သုက like and share ဒ်သိးပကမၤဂ့ၤထီၣ်လၢခါဆူညါန့ၣ်လီၤ. မ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.